လၢပာ်ဖှိၣ်ထီၣ်ပသး ခဲလၢာ်ခဲလၢာ်လံ, ပှၤဒီးပစးထီၣ်က့ၤပတၢ်ဘူၣ်တၢ်ဘါနီၤ, အဆိ ပသးဝံၣ်သကိး ယွၤမ့ၢ်တကွၢ်ဘၣ်ဝံၣ်ဒီးပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီလီၤ. ပလဲၤဆူတၢ်ထုကဖၣ်လီၤ. ယွၤမၤတၢ်ဒိၣ်တဖၣ်လၢပဂီၢ်, ဒီးပသးခုလၢအဃိ, တၢ်ဆၢ 126 ဆၢဖိ 3 လါထီၣ် တၢ်ပၢ်သးဘိစီဆှံယွၤကစၢ်ဧၢ, ပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်ဒီး လၢကတီၢ်နၣ်ရံၣ်ညါအံၤန့ၣ် နမၤတၢ်ဒိၣ်လၢဒူၣ်ဖိထၢဖိဟံၣ်ဖိဃီဖိ လၢကပၢၤလီၤအဲၣ်ဒါ ဒီးဒ်န့ၣ်အသိး ပတံၤသ့ခွါ ပဒီပုၢ်သ့ၣ်တဖၣ် လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ် မုၢ်တဟါညါအံၤန့ၣ် ဖဲသးခုသ့ၣ်ဘၣ်ဒီးအဝဲသ့ၣ်တဖၣ် လၢတၢ်ထီၣ်ဆံးသီဃီသီ တၢ်စံးဘျုးက့ၤကစၢ် ပစံးဘျုးအီၤလၢသူၣ်လၢသးလီၤ, ပစံးဘျုးအီၤဖးဒိၣ်ယံာ်လီၤ. ဝဲန့ၣ်တၢ်ထုကဖၣ်တၢ်ဂ့ၢ်မိၢ်ပှၢ် ဒုး အဆိဒုး ပလိၣ်ဘၣ်တၢ်ထုကဖၣ်လၢပနီၢ်ဒီမါဝၤခံဂၤ ပပှဲၤတၢ်အဲၣ်တၢ်ကွံတၢ်ဃူတၢ်ဖိး ပအိၣ်ဒီး တဂၤတဂၤအိၣ်တၢ်ဆီၣ်လီၤသး ဘျီဒုဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ် ပအိၣ်စ့ၢ်ကီးဒီးပဖိမုၣ်ဖိခွါလၢကစၢ်ယွၤသးပှၢ်ခံဂၤ ပမ့ၢ်ဖိမုၣ်က့ၤဖိခွါဝါကဒိၣ်ထီၣ်ကပှဲၤဒီးမိၢ်ပၢ်စုဒုၣ်စုတီၤကသ့အဂီၢ် ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်အဂီၢ် ဒီးပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ ယနီၢ်ဒိၣ်ယပုၢ်သ့ၣ်တဖၣ်ဒီးယကၠီ ဒီးယီၤဖုယီၤဖးဒီးယမံၤပိာ်မံၤပှၢ်ခဲလၢာ်ခဲဆ့ တခီတဘျီတၢ်ငဲၤငါကအိၣ်လီၤဝဲန့ၣ် တၢ်မၤတၢ်ခဲလၢာ်ခဲဆ့လဲၤတၢ်လၢအဂ့ၢ်လီၤ. နသ့ၣ်လိၣ်ဘၣ်ထုကဖၣ်လၢအဝဲစ့ၢ်ကီး အဒဲးအဂီၢ်ဒီးယမိၢ်စ့ၢ်ကီး ခဲကဲယအိၣ်စ့ၢ်ကီးဒီးယပၢ်တဂၤအိၣ်လၢယိၤကီၢ်နီၤ ခဲကဲဒုးလၢယိၤကီၢ်ဒုး တၢ်ဆိကမိၣ် လီၤလးအိၣ်ဒီးသု မ့ၢ်ဝဲသိ အသု တၢ်ဆိကမိၣ် လီၤလးအိၣ်ဒီးသု မ့ၢ်ဝဲသိ ဖိသွံလုၢ်ပှ့ၤနိၣ် ပဖးဒိၣ်နၢ်ဟူသကိးလိာ်ပသးလံာ်စီဆှံ ဒ်ပသရၣ်ဃုထၢတ့ၢ်ဝဲ လၢကဟ့ၣ်ခီဟ့ၣ်နီၤပှၤလၢတဟါညါအံၤ လၢတၢ်စံးဘျုးသကိးကစၢ်ယွၤ, လံာ်ရိမ့ၤအဆၢဖးဒိၣ် 3 ဆၢဖိ 10 အိၣ်တုၤလၢ 23, 24, လံာ်ရိမ့ၤအဆၢဖးဒိၣ် 3 ဆၢဖိ 10 အိၣ်တုၤလၢ 24. လၢတၢ်ဒဲးစၢမး စံးဘျုးဘၣ်ကစၢ်ယွၤလီၤ. စံးဘျုးစ့ၢ်ကီးကစၢ်ယွၤပှၤဂီၢ်မုၢ်လီၤ. အဃိစံးဘျုးကစၢ်ယွၤဒိၣ်မးလီၤ. စံးဘျုးဘၣ်စ့ၢ်ကီးကစၢ်ယွၤပှၤဂီၢ်မုၢ် ပနၢ်သရၣ်သမါဒီပုၢ်ဝဲၢ်ကိးဂၤဒဲး, ယသုတူၢ်လိာ်ယၤမ့ၢ်နီၤ. ယစံးဘျုးဘၣ်ကစၢ်ယွၤဒိၣ်မးလီၤ. ယထံၣ်ဘၣ် ပဒုးပဒုးခါတဘျီကဆိကတၢၢ်န့ၣ်, ယၤန့ၣ် ဘၣ်မနုၤပှၤလၢအအိၣ်ဆိးခဲတလိၣ်ကသံၣ်သရၣ်ဘၣ်မ့ၢ်နီၤ. ပှၤဝဲဒၣ်ဒီမါဝၤခံဂၤတဲယၤတၢ်အိၣ်ပှၤသး ဒ့ခါလံတဂၤတဲဂၤခံတဲလီၤ, တဲဝဲလံ နပျံၤတဘၣ်ဒီးမ့ၢ်အဝဲဝဲဒၣ် ဒဲနပျံၤတဘၣ်တၢ်သးတဒိပယၤလဲၣ်, အဃိသတးယဃုထၢန့ၣ် တဆၢဘၣ်, မ့ၢ်နီၤ, ဘၣ်မနုၤယပှၤဟံၣ်ဖိဃီဖိတၢ်အိၣ်သး, ဝဲပဝဲပတၢ်အိၣ်သးန့ၣ် အသးတဒိၣ်ဘၣ်, မ့ၢ်နီၤ, ဘၣ်မနုၤပမ့ၢ်ကွၢ်အိၣ်ချၢဆှံ, တၢ်လဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့အါကံလီၤ. နာ်က့ပအိၣ်လၢမုၢ်မဆါတနံၤညါန့ၣ် မ့ၢ်ရှင်းလၢအကဆံးဘၣ်ကညီအသးဒီးဃုတဘၣ်, မ့ၢ်နီၤ. ပှၤကညီန့ၣ် အသးနံၣ်အၢထဲလဲၣ် ပှၤတသ့ၣ်ညါ, ပှၤသ့ၣ်ညါလံာ်စီဆှံတဘ့ၣ်, မ့ၢ်ကစၢ်ယွၤအကလုၢ်ကထါဘၣ်တၢ်ကွဲးလၢတၢ်စီဆှံအဃိ, ဘၣ်မနုၤလဲၣ်, ပှၤမူသးလံာ်စီဆှံဘၣ်တဲဝဲဒ်လဲၣ် ပဝဲပမ့ၢ်ဟီၣ်ခိၣ်မး, ဟီၣ်ခိၣ်န့ၣ်တၢ်ဂ့ၤဝဲ, တၢ်သံကျၣ်သံတၢ်ဆူၣ်တၢ်မဲလီၤ, တၢ်နၢနၢပူၤ, နာ်က့ဟီၣ်ခိၣ်ဝဲတၢ်ချံမိၣ်န့ၣ်ဘၣ်, သံလာ်လီၤ, အိၣ်ဒီးတၢ်မုၢ်လၢ်, ပဝဲန့ၣ်သံလာ်တၢ်ချံမိၣ်န့ၣ်, တၢ်ချံမ့ၢ်တအိၣ်န့ၣ် ပှၤနီၣ်မုာ်တၢ်အုၣ်သံကျၣ်သံတၢ်ဆူၣ်တၢ်မဲလီၤ. အဃိသတးပတၢ်မူအပူၤန့ၣ် ပမ့ၢ်သ့ၣ်ညါလီၤပသးန့ၣ်ဘၣ်မနုၤလဲၣ်, ပနာ်န့ၢ်လီၤပသးပူၤလၢပမုၢ်လၢ်လီၤပသးပူၤ. ယဆိပှၤဒီမါဝၤတဘျီကဒ်သိးယၤအိၣ်လီၤ ဒ်သိးဒ့ခွါဒီမါဝၤကဲလၢကအိၣ်လီၤ. ဘျီတခီၣ်ပဒီမါဝၤပၢၢ်စၢၤန့ၣ် ပတၢ်ကတိၤကဲထီၣ်တၢ်စူၢ်တၢ်ပျၢ်သ့နီၤ, မ့တမ့ၢ်လဲၣ်, အဃိသတးပမ့ၢ်ကွၢ်န့ၣ် ကဲထီၣ်တၢ်စူၢ်တၢ်ပျၢ်သ့, အဃိသတး ပမ့ၢ်ကွၢ်ပတၢ်ကတိၤဒဲးန့ၣ် ဆါန့ၣ်နတီၢ်ဝဲန့ၣ်နီၣ်က့ဒ်နီၤ, ဘၣ်ဒိလၢဝဲသူၣ်ဝဲသး, အဃိသတးန့ၣ် ကစၢ်ယွၤအဝဲဟ့ၣ်ဝဲအကလုၢ်ကထါ, ဒ်သိးပကထံၣ်က့ၤယၤဘၣ် ဒ်သိးပဒုးတနာ်လီၤပသးန့ၣ်, ဒ်သိးပကတူၢ်လိာ်လီၤကစၢ်ခရံာ်တဖၣ်လီၤ. အဃိသတးပမ့ၢ်ကွၢ်လံာ်စီဆှံကါဒ်ဟီၣ်ခိၣ်န့ၣ် ကစၢ်ယွၤတ့လီၤခါန့ၣ်အိၣ်ဝဲတၢ်ခံးလီၤ. နာ်က့ဖဲကစၢ်ယွၤအကလုၢ်ကထါဒဲးကဲထီၣ်တၢ်ကပီၤထီတၢ်ခံး, အဃိသတးပဝဲန့ၣ် ပမ့မ့ၢ်ပှၤဒ်လဲၣ်တဂၤလၢပမ့ၢ်ထံၣ်ဒီးကစၢ်ခရံာ်န့ၣ်ဘၣ်မ့ၢ်, ပတၢ်မူန့ၣ်လဲလိာ်ပှၤဒဲးလီၤ. ဘၣ်မနုၤလဲၣ် ပဝဲမ့ၢ်အိၣ်လၢခရံာ်အပူၤန့ၣ်ဘၣ်မ့ၢ်, တၢ်ခဲလၢာ်န့ၣ်ကဲလၢတၢ်အသီလံန့ၣ်လီၤ. ဒီးပအိၣ်လၢကီၢ်အမဲရကၤဒီး ပအိၣ်လၢကီၢ်ပယီၤတၢ်မူလီၤဂာ် လီၤဂာ်နီၤ, လီၤဆီခဲလၢာ်ကစ့လီၤ, တၢ်အိၣ်တၢ်ဆိးလီၤဂ့ၤ တၢ်မံအလီၢ်ဂ့ၤ တၢ်ဖီအီၣ်တ့ၢ်အီၤ, ဘၣ်မနုၤလဲၣ်, ပမ့ၢ်ကွၢ်န့ၣ် ကစၢ်ယွၤအကလုၢ်ကထါန့ၣ်, ပတစံးဘျုးကစၢ်ယွၤအကလုၢ်ကထါဘၣ်, ကယဲၢ်ဖးလံာ်စီဆှံ, ဒ်တၢ်ကွဲးအသးအသိးန့ၣ် ပှၤတီလိၤတအိၣ်ဘၣ် ပှၤဂ့ၤတအိၣ်ဘၣ် ဃုယွၤတအိၣ်ဘၣ်, ယဲယတူၢ်လိာ်, တၢ်န့ၣ်ယကဲထီၣ်ပှၤကညီန့ၣ်, ဘၣ်ယဒုးသ့ၣ်ညါ ယဃုကစၢ်ယွၤ ယဃုကျိၣ်စ့ ဃုစ့လၢယၤဆူဒဲးလီၤ. ပှၤကညီဝဲပိာ်ခွါန့ၣ် ဃုကျိၣ်ဃုစ့လၢသ့ၣ်ညါ ပှၤကညီပိာ်ခွါန့ၣ် ဃုကျိၣ်ဃုစ့လၢ ကန့ၢ်အမါအဂီၢ်မး, တကဆံးဘၣ်မူပူၤန့ၣ်ဒီး, နဘၣ်ကွၢ်နမံၤပှၢ်ဖျဲၣ်လံ, မ့ၢ်ဒီး တကဆံးဘၣ်မါန့ၣ်, နကဘၣ်မၤဒိအဖိမုၣ်, မ့ၢ်ဒီး, ဘၣ်မနုၤလဲၣ် ယဲယမိၢ်စတဲယၤ ခီဖျိလီၤ နမၤက့ၤကိၣ်က့ၤစး, မ့ၢ်ဒီး, နဒီပုၢ်ဝဲၢ်ဒီးပိာ်မုၣ် နသူၣ်ဒိၣ်သး, မ့ၢ်ဒီး နမိၢ်နၤဝဲပိာ်မုၣ်, အဃိသတးပမိၢ်ဒီးပဝဲထီဘိလီၤ တၢ်စံးတၢ်ကတိၤ, မ့ၢ်ဒီး, ပကတိၤအသုတဘၣ်ဒိဝဲပိာ်မုၣ်တဂ့ၤ, ဘၣ်မနုၤလဲၣ် ဝဲပိာ်ခွါန့ၣ် အါတက့ၢ်ကတိၤယနၢ်ဟူနီၤ, တဲပဝဲပိာ်ခွါန့ၣ်န့ၣ် တၢ်ဆူၣ်လီၤဒဲးနီၤ, ပှၤပိာ်မုၣ်န့ၣ်တလၢ်အူလီၤဒဲး, နာ်က့နမၤကွၢ်ပှၤကီၢ်အမဲရကၤန့ၣ်, မ့ၢ်ဒီး, ပှၤပိာ်ခွါကဒံဝဲပိာ်မုၣ်ကဒံ, မ့ၢ်ဒီး, အဃိသတးပတၢ်မူအပူၤန့ၣ် ပဟဲတုၤတၢ်လီၢ်ဒံးဘၣ်လီၤ, တၢ်ခဲလၢာ်တဆီတလဲသးလီၤ, အဃိသတးပီၣ်ဒံးလၢပှၤကညီန့ၣ် တၢ်သးဆူၣ်လီၤသး, အဃိသတးတနံၤအံၤပဖးလံာ်စီဆှံန့ၣ် ပထံၣ်ဘၣ်ပှၤကညီအသးတဖၣ်, မ့ၢ်ဒီး, အဃိသတးကစၢ်ယွၤပာ်ဖျါတနံၤအံၤ ပှၤကညီန့ၣ် ဒ်မ့ၢ်ဟီၣ်ခိၣ်အသိးဘၣ်မ့ၢ်, တၢ်ဂ့ၤတအိၣ်နီတခါဘၣ်, မ့ၢ်ဒီး, တၢ်ဂ့ၤတအိၣ်နီတခါ, အဃိသတး ဘၣ်မနုၤလဲၣ် ပှၤကညီန့ၣ် ကလဲၤချုးန့ၢ်ယွၤလၤကပီၤဒ်လဲၣ်, သုတူၢ်လိာ်လံာ်စီဆှံဧါ, မ့ၢ်ဒီး, လံာ်စီဆှံလၢကစၢ်ယွၤကမ့ၢ်တၢ်, ပှၤဃုယွၤတအိၣ်ဘၣ်, နာ်က့ကိးဒၣ်ကစၢ်ယွၤဃုယွၤလီၤ, မ့ၢ်ဒီး, ကစၢ်ခရံာ်ဃုယွၤ ကစၢ်ခရံာ်ဟ့ၣ်ဝဲတၢ်ဂ့ၤတက့ၢ်, အဃိသတးပမ့ၢ်ကွၢ်န့ၣ် ပှၤကညီန့ၣ် မ့မ့ၢ်လၢတၢ်သိၣ်တၢ်သီန့ၣ်ဘၣ်မ့ၢ်, တၢ်ပာ်တီပာ်လိၤ, လၢတၢ်နာ်ယ့ၣ်ၡူးခရံာ်အပူၤဘၣ်တၢ်ပာ်တီပာ်လိၤ, ဘၣ်မနုၤလဲၣ် ကစၢ်ခရံာ်န့ၣ် ဒ်မ့ၢ်တၢ်ကပီၤအသိး တၢ်ကပီၤမ့ၢ်နုာ်ဘၣ်ဘၣ်လၢတၢ်ခံးဘၣ်, အဃိသတး တၢ်လၢအိၣ်ဒီးပှၤဒိၣ်ဝဲသးသီသးသးသီသးသီန့ၣ်, ကစၢ်ခရံာ်မ့ၢ်နုာ်ဘၣ်ဘၣ်န့ၣ်, တၢ်မ့ၢ်လၢတၢ်ထံၣ်တၢ်ဆိကမိၣ်, အဃိသတးအကါဒိၣ်လံဘၣ်န့ၣ်, ဝဲန့ၣ်ပကဘၣ်တူၢ်လိာ်ကစၢ်ယွၤအကလုၢ်ကထါ, အဃိသတးယထံၣ်ထီၣ် ဒ့မုၣ်ဒ့ခွါခံဂၤ, လီၢ်ခံအဝဲဒၣ်ဒီးပှၤခံဂၤအုၣ်အီၤယသး အသးဝဲအံၤန့ၣ် ပဘၣ်ကိးအံၤန့ၣ် နီၢ်ရိသးဒီးစီၤဘီဧါ, ဘီဧါ, မ့ၢ်ဝဲဒ်သ့ၣ်တဖၣ်, မ့ၢ်ဒီး, အဃိသတးပတၢ်မူအပူၤန့ၣ်, ပမ့ၢ်ကွၢ်နီၢ်ရိသးန့ၣ် ဘၣ်မနုၤလဲၣ်, အဝဲတမ့ၢ်ကြၢးလၢ လ့ၣ်တၢ်က့ၤခီၣ်ဂ့ၤ တဘၣ်ဃးဒီးကစၢ်ယွၤ, မ့ၢ်ဒီး, အဝဲဝးတခီဘိမုၢ်ဖိ, မ့ၢ်ဒီး, ဘၣ်တၢ်ဆိၣ်ဂ့ၤ, တၢ်အံၤခီဖျိလၢဘၣ်မနုၤလဲၣ် အဝဲဟဲက့ၤပိာ်ဝဲဖဲန့ၣ် ဒ်ပှၤပိာ်မုၣ်အခံ, မ့ၢ်ဒီး, အဃိသတးအဝဲအထံၣ်လိာ်သးဒီး စီၤဘီဧါမးဘၣ်န့ၣ် အဝဲန့ၣ်တၢ်က့ၤခီၣ်က့ၤ, အဃိသတးမုၢ်မဆါတနံၤအံၤစီၤဘီဧါ အကဒုန့ၣ်မ့ၢ်မတၤလဲၣ် မ့ၢ်ကစၢ်ခရံာ်လီၤ. မ့ၢ်ဒီး, လၢပဝဲပနီၢ်ကစၢ်ဒၣ်ဝဲလၢတၢ်ဆိၣ်ဂ့ၤတၢ်ကူၣ်တၢ်ဖံးတၢ်မံ, မ့ၢ်ဒီး, ခီဖျိလၢ နီၢ်ရိသးဝဲ ပမ့ၢ်ကွၢ်နီၢ်ရိသးန့ၣ် ဒီခံနဲတမတၤန့ၣ်သ့ၣ်ညါ, နီၢ်အီရပၤနီၤ, မ့ၢ်ဒီး, အဃိသတးလံာ်စီဆှံကွဲးထီဘိန့ၣ် ကစၢ်ယွၤဟ့ၣ်လီၤဝဲခံဂၤခံဂၤတမ့ၢ်, စီၤအဘ့း စီၤယၤကိာ် စီၤအ့စီမတၤလဲၣ်, စီၤအဘ့လး, မ့ၢ်ဒီး, တနံၤအံၤပဖးဝဲဖီၣ်လီခီလီဖီၣ်စပံးထံ, မ့ၢ်ဒီး, ထီဘိန့ၣ်ကစၢ်ခရံာ်ဟ့ၣ်ဝဲတၢ်ဒိခံဂၤခံဂၤ မ့ၢ်အခံန့ၣ်မုၢ်ဒၣ်န့ၣ် ဟဲက့ၤဧါ, ယဟဲက့ၤဘၣ်, မ့ၢ်ဒီး, အဝဲအိၣ်ဒံးန့ၣ်မ့ၢ်ဧါ, မ့မ့ၢ်နီၢ်ရိသးန့ၣ်ဟဲက့ၤ, အဃိသတးပမ့ၢ်ကွၢ်ဒ်သိး ပတၢ်မူအပူၤန့ၣ် ကစၢ်ယွၤဟ့ၣ်ဝဲထဲတၢ်ဒိတဲာ်လီၤမး, မ့ၢ်ဒီး, ဒ်သိးမတၤလဲၣ်, နီၢ်အ့စတၢ် ပှၤတနီၤနီၤန့ၣ် တသ့ၣ်ညါနီၢ်အ့စတၢ်အဂ့ၢ်လီၤဒ်သိးဆဲးအိၣ် ပှၤလၢအသ့ၣ်ညါအိၣ်, မ့ၢ်ဒီး, နီၢ်အ့စတၢ်တချုးကဲထီၣ်နီၢ်ပၤမုၣ်ခါ မတၤကဲနီၢ်ပၤမုၣ်လဲၣ် မ့ၢ်ဒီး, အဝဲန့ၣ် မ့ၢ်နီၢ်ပၤမုၣ်, ဘၣ်ဆၣ်သနာ်က့ တုၤလၢစီၤပၤမၤမူပှဲၤတၢ်သူၣ်ဖှံသးအဲၣ်ဒိးပာ်ပျးအမါတၢ်သံတၢ်သးနီၤ လၢထံဖိကီၢ်ဖိ, နာ်က့အဝဲတဟဲ, နာ်က့ပဝဲပဆိကမိၣ်သးလၢ ဒီးဘၣ်မုာ် Washington စ့ၢ်ကီးဧါ, တဘျီတခီၣ်ကစၢ်ယွၤန့ၣ် ကိးအီၤလၢအတၢ်သးခုကစီၣ်ပူၤနီၤ, ဒီး Washington အီၤန့ၣ် မၤမူအပှဲၤဒၣ်ကစၢ်လီၤနီၤ, မ့ၢ်ဘၣ်, မ့ၢ်နီၤတဟဲဝဲ, အဃိသတးန့ၣ် ဖုသးဒီးမ့ၢ်စီၤပၤန့ၣ်သးထီၣ်လီၤ, ထံဖိကီၢ်ဖိန့ၣ်သးထီၣ်ခဲလၢာ်, ဝဲဝဲတုၤလီၤလၢဘၣ်မနုၤလဲၣ်, နီၢ်ဘၣ်မုာ်တသ့လၢၤဘၣ်, ဘၣ်မနုၤလဲၣ် ခဲကီၢ်ခိၣ်ချၢဃံဒီဘ့ၣ်ဘၣ်မနုၤလဲၣ်, ပှၤပိာ်မုၣ်ဘၣ်မနုၤလဲၣ်, ကကွၢ်လိအဝဲတပာ်ကဲအဝၤ, မ့ၢ်နီၤ, အဃိသတးတၢ်တဟ့ၣ်ဒၣ်ဝဲပှၤခရံာ်ဖိလီၤ, တဘျီတခီၣ်ပအိၣ်မူလၢဘၣ်မနုၤလဲၣ်, တဘျီဂၤလၢပှၤခရံာ်ဖိနီၤ, မ့ၢ်နီၤ ကဲထီၣ်တၢ်ဒုးဒီးစံးအၢလၢ ပှၤလၢပခိၣ်ပဃၢၤကဲထီၣ်တၢ်, မ့ၢ်နီၤ အဃိသတးထိၣ်ဖိန့ၣ်ကစၢ်ယွၤအဝဲဟ့ၣ်ဘၣ်, လံာ်စီဆှံတခါဘၣ်တခါဘၣ်, ယအိၣ်မူမုၢ်မဆါတနံၤအံၤမ့ၢ်, ယအိၣ်မူဒီး နီၢ်ဝါၡံတံယၤ, မ့ၢ်နီၤ နီၢ်ဝါၡံတံန့ၣ် အဝဲကဲထီၣ်နီၢ်ဘၣ်မုာ်န့ၣ် မတၤဖိလဲၣ် ကဲထီၣ်နီၢ်ဘၣ်မုာ်န့ၣ်တၢ်ဖိလဲၣ်, စီၤပၤမတၤလဲၣ်, မ့ၢ်နီၤ, လၢအဝၤစီၤပၤအဃိသတး အဝဲကဲထီၣ်နီၢ်ဘၣ်မုာ်လီၤဘၣ်, မ့ၢ်နီၤ, ဝဲဒၣ်လၢကစၢ်ယွၤအဃိသတးန့ၣ် ပကဲထီၣ်ဝဲဒၣ်ကစၢ်ယွၤအဃိသတးဘၣ်သ့, ပဒိးန့ၢ်က့ၤကစၢ်ယွၤအဖိအလီၢ်နီၤ, ဒီးပမ့ၢ်အတၢ် နာ်က့တဘျီတခီၣ်ပအိၣ်မူဒၣ် ကဲထီၣ်ပှၤလၢပကစၢ် လၢပတၢ်န့ၣ်ဝဲန့ၣ်, ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်, အဃိသတး ဒ်မုၢ်တ့ခွါခံဂၤဖိအဟံၣ်ဝဲန့ၣ်, အဝဲဒၣ်ကွဲမုာ်ယၤ, မ့ၢ်နီၤ, ယမ့ၢ်ဘၣ်သီခါယဘါထုကဖၣ် ယတဲကစၢ်ယွၤ ယကဘၣ်ဟဲဧါတဟဲဧါ, မ့ၢ်နီၤ, ဘၣ်ဆၣ်နာ်က့ကစၢ်ယွၤန့ၣ် သ့ၣ်ညါဝဲပမုၢ်လၢ်ဆၣ်က့ၤတီၢ်ဖဲလဲၣ်, ဘၣ်မနုၤကျဲတဘီလၢ snow လီၤမး, မ့ၢ်နီၤ, ယဲဒ်ကျဲမး snow လီၤဆံဘျီ, ယက တၢ်ကဖီၣ်တဘျီယဖဲအပူၤန့ၣ်ဘီမး, တၢ်လၢပူၤဟံးမူၤတံၤဘျီဘျီ အမ့ၢ်က့ၤပှၤဆူလီၢ်ခံ, မ့ၢ်နီၤ, ကိညါလၢ truck ကါတတၢ်ယၤမး, truck ကါလၢပူၤတစဲးအမ့ၢ်တၢ်န့ၣ်, ယကဖျီယၤ, truck ကါဒၣ်ယကလီၤဆူလီၢ်လၢ်တဂ့ၤယၤ, မ့ၢ်နီၤ, အဃိသတးပမ့ၢ်ကွၢ်န့ၣ်, တၢ်တဝီန့ၣ် ဖဲခါန့ၣ်ကစၢ်ခရံာ်တဲအကျဲဘၣ် ပကခီဆူဘၣ်ဘၣ်ခီဒဲး, ခီဝဲကလံၤမုၢ်လီၤဝဲတလီၢ်လဲၣ်, မ့ၢ်နီၤ, ဖဲန့ၣ်အဆၢကတီၢ်ကစၢ်ခရံာ်အပျဲၢ်အဘီၣ်ကီၢ် ကစၢ်ခရံာ်ဒိဝဲ ပီၣ်လဲၣ်ဒီးကလံၤယၤ, ဝဲတၢ်ဒိကနၣ် ပီၣ်လဲၣ်ကလံၤမးဒိကနၣ်ကစၢ်ယွၤအကလုၢ်နီၤ, မ့ၢ်ပဝဲပှၤကညီပမ့ၢ်တဒိကနၣ်ကစၢ်ယွၤအကလုၢ်မးနီၤ, အဃိသတးပတၢ်ဘှါပှၤကါဒိၣ်လံန့ၣ် ပဝဲန့ၣ် ပဘၣ်ဒိကနၣ်ကစၢ်ယွၤအကလုၢ်ကထါ, ကစၢ်ခရံာ်တဲဒၣ်ပှၤလၢအနၢ်ဟူယကလုၢ်ကထါန့ၣ် ဒိကနၣ်န့ၣ်ဘၣ်မနုၤလဲၣ်, ယကဒိလၢပှၤကူၣ်ဘၣ်ကူၣ်သ့, ဒီးပှၤလၢအအဲၣ်ယၤန့ၣ်ဘၣ်မနုၤလဲၣ်, ဘၣ်တိၢ်န့ၢ်ယတၢ်မၤလိာ်နီၤ, မ့ၢ်နီၤ, ပှၤလၢအအဲၣ်ယၤန့ၣ် ဘၣ်တိၢ်န့ၢ်ယတၢ်မၤလိာ်, ဒီးပှၤလၢအအဲၣ်ယၤန့ၣ် ယပာ်အဲၣ်အီၤ, ဒီးယကဒုးနဲၣ်သးဒီး, မ့ၢ်နီၤ, ဒ်သိးပနီၢ်ဒီမါဝၤန့ၣ် ပမ့ၢ်အဲၣ်လိာ်သး ပဘၣ်ဒိကနၣ်လီၤ ပကလုၢ်တဒိကနၣ်လဲၣ်, ဘၣ်ဒိကနၣ်ဘၣ်သး, မ့ၢ်နီၤ, ယဲယကလုၢ်ညါ ယတဒိကနၣ်လီၤစ့ၢ်ဝဲကလုၢ်, နတုၤလၢယထီၣ်ပှၤ ယမါယကဒိကနၣ်ယကမါကလုၢ်, နအဲၣ်ပှၤကဆိယပျံၤယမါ ယတပျံၤယမါဘၣ်, ယမါတဲယၤန့ၣ် တၢ်ဂ့ၤမ့ၢ်တဂ့ၤလဲၣ်, တမ့ၢ်ယအိၣ်ကီၢ်ဖံးနီၤ, မ့ၢ်နီၤ, နမ့ၢ်အိၣ်ကီၢ်ဖံးန့ၣ်ဘၣ်လၢတဲခဲနယွဲကလီနကသးပှၢ်နီၤ, ဒီးနမ့ၢ်အိၣ်တၢ်ဆဲထံဘၣ်မ့ၢ်, ကကဲအီၤဆံဆိက့ဆိ ယမါတမ့ၢ်ယအိၣ်လၢထံတခါလီၤ, ယဖိသၣ်ခွါတၢ်ဖဲယတအိၣ်ယအိၣ်ဒီး, တၢ်က့ၤတိလၢယမါဘၣ်မနုၤလဲၣ်, ဘၣ်သ့ၣ်ဆိသးယပျံၤဘၣ် ယအဲၣ်ယမါမ့ၢ်တမ့ၢ်လဲၣ်, ဘၣ်မနုၤလဲၣ်လံာ်စီဆှံကိညါ ပှၤလၢအအဲၣ်အမါတအဲၣ်လီၤသးမ့ၢ်တမ့ၢ်လဲၣ်, မ့ၢ်နီၤ, ဘၣ်မနုၤလဲၣ် ပမါန့ၣ်သုဂုာ်ဃံ သုနာ်န့ၣ်သုဂုာ်ဃံဧါ, သုနာ်သုဂုာ်ဃံဧါ, နဂုာ်ဃံန့ၣ် နမ့ၢ်က့ၤဆိပှၤလီၤတံၢ်လီၤဆဲးန့ၣ် နစိာ်ဝဲပူၤဧါ, နဘၣ်ဆါပူၤဧါ, နဘၣ်ဆါတပူၤနီၤ, အဃိသတးပမ့ၢ်ကွၢ်န့ၣ်, ပမ့ၢ်နာ်လံာ်စီဆှံလီၤတံၢ်လီၤဆဲးန့ၣ် ဟံၣ်ဖိဃီဖိန့ၣ်အိၣ်ဒၣ်တၢ်သူၣ်ခုသးခုဒီးတၢ်သူၣ်မံသးမုာ်လီၤ, ဘၣ်မနုၤလဲၣ်ဆိဒီး, ပှၤပိာ်ခွါလၢမၤန့ၢ်အမါန့ၣ် မၤန့ၢ်တၢ်ဂ့ၤဒဲး ဒီးဘၣ်ဘျုးဘၣ်ဖှိၣ်လၢယွၤ, မ့ၢ်နီၤ, သုနာ်, ပိာ်ခွါလၢအမၤန့ၢ်အမါန့ၣ် မၤန့ၢ်တၢ်ဂ့ၤ ဘၣ်ဘျုးဘၣ်ဖှိၣ်လၢယွၤနီၤ, သရၣ်ကပာ်လီၤသး ယၤပိာ်ခွါယဂ့ၤယဘါဆိၣ်ဂ့ၤ, သရၣ်အမါဘျုးဘၣ်ဖှိၣ်ကိးဂၤ အမါဘၣ်လၢပှဲၤလီၤဘၣ်, မ့ၢ်နီၤ, အဃိသတးကစၢ်ယွၤအတၢ်မၤန့ၣ် ပဘၣ်နၢ်ပၢၢ်, မ့ၢ်နီၤ, ဒီးဘၣ်ဘျုးဘၣ်ဖှိၣ်လၢယွၤဒီးပိာ်ခွါန့ၣ်ဘၣ်မနုၤလဲၣ်, ပိာ်မုၣ်န့ၣ်မ့ၢ်ဝၤအတၢ်မၤစၢၤနီၤ, မ့ၢ်ဧါ, သုကဲထီၣ်သုဝၤအတၢ်မၤစၢၤသရၣ်, မ့ၢ်ဒီး, မ့ၢ်ဒီး, နမါန့ၣ်မ့ၢ်နတၢ်မၤစၢၤနီၤ, မ့ၢ်နီၤ, နာ်က့အါတက့ၢ်တဘျီတခီၣ် ပဝဲပပိာ်ခွါန့ၣ်လီၤ ကနၣ်ပမါကလုၢ်နီၤ, ပမ့ၢ်ကွၢ်လၢဟီၣ်ခိၣ်ချၢခံန့ၣ်မး, ယကွၢ်ပှၤပိာ်ခွါလၢအကနၣ်အမါကလုၢ် တကနၣ်အမါကလုၢ်တၢ်အိၣ်မူလီၤဆီတစဲး, နဝဲတနီၤတဲအလံနီၢ်ခိသးယဲဒီးတဲအသုမး တမ့ၢ်လၢနီၢ်သးဘၣ်, ပှၤဒီသကိးခံဂၤန့ၣ်ဟးလၢ ကျဲဖိကဝီၤလၢကိးပသူဝဲ, ဝဲပခံဂၤန့ၣ် ပပျံၤပမါဒဲး အဃိသတးသုသးကွၢ်ပတၢ်မူဝဲဒဲး, မ့ၢ်နီၤ, ပအိၣ်ဒဲးဒၣ်မ့ၢ် တၢ်လၢအလိၣ်ဒီးထွဲကသ့လၢပှဲၤလီၤ, မ့ၢ်နီၤ, နကွၢ်ဝဲဆဲလၢတပျံၤအမါဆဲအတၢ်မူဒ်လဲၣ်ဒဲး, အမ့ၢ်မၤလၢတပျံၤအမါဘၣ် အဲၣ်ဝဲအဃိသတးကနၣ်က့ၤ မ့ၢ်နီၤ, နာ်က့ဝဲတနီၤဆိကမိၣ်သးလၢတၢ်မနုၤလဲၣ်, ပျံၤအမါဒဲး, မ့ၢ်နီၤ, မ့ၢ်ယဖါတံၢ်ဂၤတဲ မ့ၢ်ယါဟံၣ်ခိၣ်သွါပကၠိလၢသုသ့ၣ်ညါခီပယါ, အလၢ စၢ်တံၢ်နီၤ ဝဲလၢအကတိၤနီၢ်ခိသ့ၣ်တဖၣ်, မ့ၢ်နီၤ, တမ့ၢ်လၢနဘၣ်မါတမါဘၣ်, အဝဲတဲဝဲမ့ၢ်မါဝဲမါဒံးဘၣ်န့ၣ် ဝဲမ့ၢ်တပိာ်ဘၣ်နီၤ, မ့ၢ်ဧါ, သုတၢ်ကွၢ် ယါဟံၣ်ခိၣ်သွါမကၠိန့ၣ် အဝဲဒ်သိးအမါန့ၣ် ဘါထုကဖၣ်အဃိသတး အဝၤန့ၣ်ထီဘိန့ၣ် အိၣ်ဖျဲၣ်ဒီးတၢ်ကီတၢ်ခဲမး, ထီဘိန့ၣ် ပှၤပိာ်မုၣ်န့ၣ်ဘၣ်မၤဝဲ, ပ ဖးလံာ်စီဆှံဘၣ်ဘါထုကဖၣ်လၢအဝၤဂီၢ်လီၤနီၤ, မ့ၢ်ဧါ, မ့ၢ်နီၤ, ဘၣ်မနုၤလဲၣ် ပအိၣ်မနုၤလၢအပညီန့ၣ် ကဘၣ်တၢ်စံးထီၣ်ပတြၢၤ, အဃိသတး ပဒ့မုၣ်တဂၤန့ၣ် အဝဲမၤလိဘၣ်ဒၣ်ခဲလၢာ်ခဲဆ့မၤဒံးအဝၤ, တဲခီဖျိလၢသးဝၤဖိသးဘၣ်မနုၤလဲၣ်, တၢ်ပီၢ်ယၢ်လီၤက့ၤသး, လၢညါန့ၣ် သးဟးစံးဝဲဘၣ်, သးနာ်က့ၤလီၤသးသး, သးသးမုၢ်မၤန့ၢ်သး သးဝၤန့ၢ်သး, တုၤလၢမၤန့ၢ်ဝဲဘၣ်မနုၤလဲၣ်, မ့ၢ်နီၤ, အဃိသတး ပထံၣ်လီၤပသးလၢဒီပုၢ်ဝဲၢ်ဆဲန့ၣ်, ပသးခုမ့ၢ်တသးခုလဲၣ်, ဒီပုၢ်ဝဲၢ်ဆဲန့ၣ် သ့ၣ်ညါလီၤက့ၤအသး, မ့ၢ်နီၤ, မ့ၢ်အိၣ်ဘူးလၢအတၢ်ထံၣ်အတၢ်ဆိကမိၣ်န့ၣ်ဘၣ်မနုၤလဲၣ်, ဒီးဂၤဒ်သိးသ့ၣ်ထူၣ်လၢအအိၣ်ဒီးတၢ်ဆူၣ်လီၤ, မ့ၢ်နီၤ, မ့ၢ်သ့ၣ်တနီၤနီၤဘၣ်မနုၤလဲၣ်, အိၣ်ဒီးအသးပဲနီၤ, အိၣ်ဒီးအကဒုအိၣ်, အဃိသတးပအိၣ်ဘူးလၢဟီၣ်ခိၣ်ချၢက့န့ၣ် ကစၢ်ယွၤဒုးထံၣ်ဘၣ်လၢအမံၤနီၤ, ပမ့ၢ်သ့ၣ်ဖဲလဲၣ်တခိၣ်လဲၣ်, မ့ၢ်နီၤ, ပမ့ၢ်သ့ၣ်လၢအအိၣ်ဒီးအကဒုဧါ, မ့ၢ်နီၤ, အိၣ်ဒီးအသးလၢအီၤန့ၣ် မ့တမ့ၢ်ပမ့ၢ်သ့ၣ်လီၤလၢအအိၣ်ဒီးတၢ်ဆူၣ်, ပှၤလဲၤဘူးလၢအကပၤတအိၣ် ပှၤလဲၤဘူး ပှၤမ့ၢ်လဲၤတဘၣ်ဆဲးဘၣ်, မ့ၢ်နီၤ, အဃိသတးတနံၤအံၤပဖးလံာ်စီဆှံအဆိကတၢၢ်န့ၣ်ဘၣ်မနုၤလဲၣ်, ဒ်ပှၤကညီအသိးန့ၣ်ဘၣ်မနုၤလဲၣ်, တၢ်ဂ့ၤတအိၣ်နီတခါဘၣ်, မ့ၢ်နီၤ, အိၣ်ထဲတၢ်လီၤပျံၤလီၤဖုးလီၤ, မ့ၢ်နီၤ, နာ်က့ ခီဖျိလၢကစၢ်ခရံာ်အဃိဘၣ်မနုၤလဲၣ်, ဘၣ်တၢ်ပာ်တီပာ်လိၤက့ၤပှၤ, မ့ၢ်နီၤ, ပှၤကညီကဘျံးကဘျၣ်ဘၣ်ဆၣ်နာ်က့ဘၣ်လဲၣ် ဖုဖးန့ၣ် အဆၢဖိ 2 န့ၣ်, ကစၢ်ယွၤအကလုၢ်န့ၣ် မ့ၢ်ဝဲတီဝဲလီၤ, မ့ၢ်နီၤ, လူၤသစ္စာပျက်သော်လည်း ဘုရားသခင်သစ္စာတည် နီၤ, မ့ၢ်နီၤ, ပှၤကညီကဘျံးကဘျၣ်ဆၣ်န့ၣ် ကစၢ်ယွၤန့ၣ်တီလိၤဝဲ, ဒ်သိး တမံၤကွၢ်န့ၣ် ကစၢ်ခရံာ်တဲ သုမ့ၢ်တလီၤဂာ်လၢဖိသၣ်န့ၣ် သုတတုၤတမူကပိာ်မုၣ်နီၤ, ဖိမုၣ်သဒါန့ၣ် ဒီပုၢ်ဝဲၢ်ကျါစံးကတၢၢ်ပသးယဲၢ်ကတၢၢ်မး, အဲၣ်ဒိးအဲၣ်ဖဲလဲၣ်လီၤဆီလီၤဘၣ် သဒါဖိဒီး, အိၣ်တဘျီဃီယကွၢ်အံၤ တကနၣ်လီၤဝဲဒၣ် နၢ်တိၢ်ထဲပှၤဖိသၣ်ဘၣ်အဲၣ်ဝဲတသ့ၣ်ညါ, တဲသံခီအံၤမၤဒဲးတဲ, သ့ၣ်ညါမ့ၢ်တသ့ၣ်ညါလဲၣ်, အဝဲန့ၣ်ကစၢ်သ့ၣ်ညါဝဲ ခီဖျိနမ့ၢ်ယပၢ်ဖိသၣ်န့ၣ်, မ့ၢ်နီၤ, အဃိသတးပမ့ၢ်ကွၢ်န့ၣ် ကစၢ်ယွၤန့ၣ် တကွၢ်စီၤယၤကူၣ်တၢ်မနုၤလဲၣ်, အတၢ်ဂံၢ်စၢ်ဘါစၢ် အတၢ်လိၤတူၢ်လိာ်တၢ်ဘၣ်, ဘၣ်မနုၤလဲၣ် ကစၢ်ယွၤဟ့ၣ်အီၤတၢ်ဂံၢ်စၢ်ဘါယွၤပာ်က့ၤလၢဖိအလီၢ်, အဃိသတးပမ့ၢ်ကွၢ်န့ၣ် ယထံၣ်သီခါ ယပုၢ်ဒ့ခွါတခါန့ၣ် ဘၣ်ဖဲအဝဲဘၣ်လီၤထီၣ် ဟဲက့ၤထီၣ် ကဘၣ်လီၤထီၣ်နီၤ, ပထံၣ်အတၢ်မူဖဲန့ၣ်ဘီဒီး ယသးခုမး, တၢ်နးထီၣ်ဘီၣ်တၢ်ကီတၢ်ခဲအိၣ်ဂ့ၤမ့ၢ်တဂ့ၤလဲၣ်, မ့ၢ်နီၤ, တၢ်နးထီၣ်ဘီၣ်တၢ်ကီတၢ်ခဲဘၣ်ဖုကစၢ်ယွၤ ပလဲၤကစၢ်ယွၤ, အဃိသတးကစၢ်ခရံာ်တဲဝဲလၢ အိၣ်ဆူၣ်အိၣ်ချ့တလိၣ်ကသံၣ်တဂၤ, မ့ၢ်နီၤ, နမ့ၢ်အိၣ်ဆူၣ်အိၣ်ချ့နကသံၣ်ဧါ, မ့ၢ်နီၤ, ဒ်သိးပမိၢ်မ့ၢ်အိၣ်တဆူၣ်ဂ့ၤလီၤ, ပဖိမ့ၢ်အိၣ်တဆူၣ်ဂ့ၤလီၤ, ပဘါယွၤန့ၣ်လၢပဖိ ပမိၢ်န့ၣ်အိၣ်ဆူၣ်အိၣ်ချ့န့ၣ်လၢ ဘၣ်တနံၤယမိၢ်လၢခဲအိၣ် 86 နံၣ်, မ့ၢ်နီၤ, ဘၣ်ဝဲတဲလၢဘၣ်ခိၣ်မံၤတၢ်ဆါဒီး, ဘီဒုးဝဲတပာ်လၢတၢ်ဆါစံးဝဲတပာ်လၢသ့ၣ်ခီၣ်ထံးဒီး, တၢ်တနၤဒ်သိးယမံဧါ, ယတမံဧၢ, ယဖးလံာ်စီဆှံကစၢ်ယွၤ, အိၣ်လၢဖဲန့ၣ်အဆၢကတီၢ်န့ၣ်, ကစၢ်ယွၤတဲသးမ့ၢ်ကစၢ်ယွၤလၢအဟ့ၣ်တၢ်လံ, ယွၤမ့ၢ်ပစီၤပၤ ယွၤမ့ၢ်ပစံၣ်ညီၣ်ကွီၢ်လီၤ. ယွၤမ့ၢ်ကစၢ်လၢအအုၣ်က့ၤခီၣ်က့ၤအီၤလီၤ. ဝဲတဘီယနီၣ်လၢဝ့ၢ်တဂၤဆဲးအဖီ, တဲသးက့ၤလီၤဒီး သးက့ၤလီၤလၢဖးဒိၣ်ဘီ, ငါကါဘီက့ၤလီၤ, ဝဲတၢ်လဲၤဝဲဒ်န့ၣ်, တၢ်လီၤလးမၤသးကသံၣ်သရၣ်တဖိကဟဲလီၤ ဟဲလီၤဝဲဒ်, လၢထံၣ်ယမိၢ်လၢသ့ၣ်ခီၣ်ထံးတၢ်ဟဲလၢကျဲန့ၣ်, တဲဘၣ်မူတၢ်တၢ်ဖံးဘၣ်ဘၣ်ပာ်လၢသ့ၣ်ခီၣ်ထံးန့ၣ်, ဝဲဒ်တၢ်ကမၣ်ထီၣ်ဖးအါလၢ်လၢ် ယနီၣ်ဒီးဒ်မ့ၢ်ဝဲခရံာ်ဖိမၤတၢ်သးခုကစီၣ်ဖိတၢ်တပာ်တၢ်နီတမံၤဘၣ်, မ့ၢ်နီၤ, ယမိၢ်သံဧါ, တသံဘၣ်, မ့ၢ်နီၤ, ဘၣ်မနုၤယမါန့ၣ်, ပှၤမ့ၢ်အိၣ်လၢကစၢ်ခရံာ်အပူၤန့ၣ်ဘၣ်တၢ်ဆိၣ်ဂ့ၤဆိၣ်လီၤ, အိၣ်ဖျဲၣ်, ကစၢ်ခရံာ်အိၣ်လၢ, မ့ၢ်နီၤ, ကစၢ်ခရံာ်ကွၢ်, တဲယမိၢ်အိၣ်ဆူၣ်ချ့လီၤဘၣ်က့ၤဖုန့ၣ်လၢတၢ်ဆါဆံးပူၤ, မ့ၢ်နီၤ, အဃိသတးပမ့ၢ်ကွၢ်န့ၣ်, ယမိၢ်မ့ၢ်အိၣ်ဆူၣ်ချ့န့ၣ် ယဘါယွၤ, ယဘါယွၤယယၤ, မ့ၢ်နီၤ, တၢ်တနၤဒီဒၣ်အံၤတမ့ၢ်, ဘါထုကဖၣ်ဘါထုကဖၣ်တကဲယဖးလံာ်စီဆှံလီၤ, ဘါထုကဖၣ်ဘါထုကဖၣ်ဖးလံာ်စီဆှံ, နတုၤလၢဂီၤခီလွံၢ်နၣ်ရံၣ်ဝဲဘၣ်န့ၣ်, ယသ့ၣ်ညါဖဲန့ၣ်ကစၢ်ယွၤဟ့ၣ်အတၢ်စံးဆၢ, ယတကိးယနီၣ် ယနီၣ်ဟဲကိးယၤလီၤ, ဝဲက့ၤတဲဘၣ်ယၤတၢ်အိၣ်သးခဲလၢာ်ခဲဆ့, ခဲအံၤယမိၢ်န့ၣ်အိၣ်ဆူၣ်ချ့သ့လီၤနီၤ, ယမံၤပှၢ်စ့ၢ်မၤဂ့ၤအသး 90, မ့ၢ်နီၤ, အဃိသတးပမ့ၢ်ကွၢ်န့ၣ် အဝဲဒၣ်လၢညါန့ၣ်, တဲယၤဒ်လဲၣ် သးတအဲၣ်ဒိးအိၣ်မူလၢၤဘၣ် သးသးပှၢ်ဒ်အိၣ်မူလၢအပူၤလံ, နာ်က့တုၤလၢအဝဲဒၣ်နၢ်ဟူတၢ်ပျၢ်တၢ်ဒဲးဘးတၢ်ဂ့ၤခီၣ်ဂ့ၤဝဲန့ၣ် အဝဲဒၣ်တဒၣ်သးလၢသးပှၢ်လၢၤဘၣ်, ပာ်လီၤသးသဝီဖိသၣ်, နာ်အံၤကစၢ်ယွၤအကလုၢ်ကထါ မုၢ်လၢ်အံၤကစၢ်ယွၤအကလုၢ်ကထါ, အဝဲတဲလၢ အဝဲဒၣ်ဘၣ်လၢ မ့ၢ်အိၣ်မူန့ၣ် ကတဲတၢ်သးခုကစီၣ် ယဂီၢ်ယမိၢ်မ့ၢ်ခရံာ်ယသုမ့ၢ်တၢ်မနုၤ, ဘၣ်မနုၤပဝဲပမ့ၢ်ဝၤဟီၣ်ခိၣ်ဖိဒ်သိး မိၢ်ဝဲပသရၣ်တဲလီၤ ပှၤကညီယကသံအိၣ်နီတဂၤဘၣ်နီၤ, တအိၣ်လီၤထူလီၤယိာ်ဘၣ် ကစၢ်ယွၤဝံဒၣ်ဒၣ်ဘၣ်သံခဲလၢာ်ခဲဆ့လီၤ, မ့ၢ်နီၤ, နာ်က့အကါဒိၣ်လၢဘၣ်မနုၤလဲၣ်, ပသးသမူန့ၣ်ကဘၣ်လီၤတံၢ်က့ၤဖဲလဲၣ်, မ့ၢ်နီၤ, ဖါစံးထီၣ်ပတြၢၤ 119 အဆၢဖိ 20, အဝဲမ့ၢ်ယွၤတြဲၤပှၤအအိၣ်လိၤဖဲန့ၣ်, မ့ၢ်နီၤ, အဃိသတးပမ့ၢ်ကွၢ်လၢမးသဲအဆၢဒိၣ် 22 န့ၣ်, အိၣ်လီၤ ပှၤတဂၤတကးတၢ်ဖီ ကလဲၤတုၤလၢမူခိၣ်ဘီမုၢ် ကလဲၤလီၤဆူလရာ်မ့ၢ်တမ့ၢ်လဲၣ်, မ့ၢ်နီၤ, ပတၢ်တီတၢ်လိၤမ့ၢ်တအိၣ်န့ၣ် ပလဲၤနုာ်လၢမူခိၣ်ဘီမုၢ်တန့ၢ်, အဃိသတးခဲအံၤခီဖျိလၢပှၤထီၣ်ဟံၣ်သီအဃိသတးနီၤ ယအဲၣ်ဒိးဖးလံာ်စီဆှံဖိ အဆၢဖိ 20 လီၤ, 20 ဆၢလီၤ, ဖါစံးထီၣ်ပတြၢၤအဆၢဒိၣ် 34 နီၤ, ခီဖျိလၢ အန့ၣ် ကစၢ်ယွၤဆိၣ်ဂ့ၤဝဲ, အဃိသတးန့ၣ် ပဝဲဖဲန့ၣ် ပကဘၣ်အိၣ်မူဒ်လဲၣ်နီၤ, ဖါစံးထီၣ်ပတြၢၤအဆၢဒိၣ် 34 အဆၢဖိ 9 နီၤ, ဒ်ယွၤအပှၤစီဆှံသ့ၣ်ဧိၤန့ၣ် အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. မ့မ့ၢ်အဆၢဖိ 10 တဲဒ်လဲၣ်, ခ့ယုၢ်ဖိတဖၣ်ဘၣ်ဖှီၣ်ဒီးတၢ်သၣ်ဝံၤအသးလီၤ. မ့မ့ၢ်ပှၤလၢအဃုယွၤတဖၣ် တၢ်အဂ့ၢ်လၢအတန့ၢ်ဘၣ်တအိၣ်ဘၣ်နီတမံၤဘၣ်. တၢ်ဝဲမ့ၢ်ကစၢ်ယွၤအကလုၢ်ကထါ မ့ၢ်တၢ်လၢတၢ်ပှဲၤ, ဒီးကစၢ်ယွၤအကလုၢ်ကထါန့ၣ်မူ, အဃိသတး တဲဝဲဒ်လဲၣ်, အဆၢဖိ 9 န့ၣ် ပျံၤယွၤအပှၤစီဆှံသ့ၣ်ဧိၤန့ၣ် အဂ့ၢ်ဒ်အံၤဘၣ်န့ၣ် တၢ်လီၤစှၤတအိၣ်ဒီးပှၤလၢအပျံၤအီၤဘၣ်. တၢ်လီၤစှၤတအိၣ်နီတဘျီ, ကစၢ်ယွၤမ့ၢ်တဲလီၤဝဲတလီၤစှၤဘၣ်. နဟံၣ်လါလဲမ့ၢ်တအိၣ်ခဲတလါတဘၣ်သုကိၢ်န့ၣ်, မ့ၢ်ကစၢ်ယွၤန့ၣ်သ့တၢ်လၢာ်လီၤ. ယဲယအိၣ်မူလၢတၢ်သးခုကစီၣ်အဃိသတးယသ့ၣ်ညါ, မ့ၢ်ဘၣ်မနုၤလဲၣ် ကစၢ်ခရံာ်တဲကိၢ်လီၤလၢခမစဲးအဂီၢ်, နာ်က့ပနာ်သဒီးဧါ, ကစၢ်ခရံာ်မ့ၢ်တဲကိၢ်န့ၣ် ကိၢ်န့ၣ်မး, တမ့ၢ်, နာ်က့အါတက့ၢ်ပဝဲပကိၢ်လၢ်ဘၣ်, ပဘၣ်တကိၢ်လၢ်ဘၣ်, ပမ့ၢ်ကိၢ်လၢ်န့ၣ် ဒ်သိးပတၢ်နာ်လီၤ. ခ့ယုၢ်ဖိတဖၣ်ဘၣ်ဖှီၣ်, ခ့ယုၢ်န့ၣ်ဘၣ်ဖှီၣ်ကသ့ဧါ, တၢ်ဖိတၢ်လံၤကျါအဂံၢ်ဆူၣ်ယဲၢ်နီၢ်နီၢ်, အဝဲသ့ၣ်မ့ၢ်ဘၣ်ဖှီၣ်ဒီးဘၣ်တဘၣ်မနုၤလဲၣ်, တၢ်သၣ်ဝံၤအသးလီၤဒီး မ့မ့ၢ်ပှၤလၢအဃုယွၤတဖၣ် တၢ်ဂ့ၢ်လၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. အဃိသတးတၢ်ဂ့ၢ်လၢအတန့ၢ်ဘၣ်န့ၣ် တအိၣ်နီတမံၤဘၣ်. အဃိသတးပတၢ်အိၣ်မူအပူၤန့ၣ် ပကဲထီၣ်ပှၤတီအလိၤအစီဆှံ, အဃိသတးန့ၣ် ပဝဲန့ၣ် ပဘၣ်စံးဘျုးစံးထီၣ်ပတြၢၤကစၢ်ယွၤ, ပဘၣ်သ့ၣ်ညါက့ၤကစၢ်ယွၤအဘျုးအဖှိၣ်, ခီဖျိလၢပတၢ်အိၣ်မူအဃိဘၣ်မး, ပကထံၣ်န့ၢ်ကစၢ်ယွၤအတၢ်ကပီၤ. ပသုတအိၣ်မူဒီး နီၢ်ပၤမုၣ်ဝါၡံတံၣ်ဂ့ၤ, နီၢ်ပၤမုၣ်ဝါၡံတံၣ်န့ၣ် ဒိးန့ၢ်တၢ်ဆိၣ်ဂ့ၤ, ပမ့ၢ်ဖးကွၢ်အဂ့ၢ်လီၤတံၢ်လီၤဆဲးန့ၣ်, အဝဲအိၣ်ဒီး တၢ်ဃံတၢ်လၤဒီဂၤလၢာ်တၢ်မျၢ်ပလဲနီၤ, ဘၣ်ဆၣ်က့စီၤပၤအဲၣ်ဒိးပျးထံဖိကီၢ်ဖိ, နာ်က့အဝဲတဟဲဘၣ်. ဝဲဒၣ်မုၢ်မဆါတနံၤညါဒၣ်, ကစၢ်ယွၤဟ့ၣ်ဝဲတၢ်အုၣ်က့ၤခီၣ်က့ၤ, ဆှၢဝဲလၢကီၢ်အမဲရကၤ, ဆိၣ်ဂ့ၤဝဲ, ဟ့ၣ်ဝဲတၢ်ခဲလၢာ်လီၤ. အဃိသတးပဝဲဘၣ်က့ၤစံးဘျုးစံးဖှိၣ်, ပဘၣ်က့ၤစံးဘျုးစံးဖှိၣ်လဲၣ်. ဘၣ်က့ၤစံးဘျုးစံးဖှိၣ်က့ၤအီၤ, ဘၣ်က့ၤသ့ၣ်ညါဆၢက့ၤအတၢ်အဲၣ်, ဒ်သိးပှၤလၢပအိၣ်ပဃၢၤသ့ၣ်တဖၣ်ဘၣ်န့ၣ်, ကဒိးန့ၢ်က့ၤတၢ်နာ်ကထံၣ်သ့ၣ်ညါအီၤ ကစၢ်ယွၤကဒိးယူၢ်အီၤ, လၢကစၢ်ယွၤအတၢ်ဖံးတၢ်မၤပူၤန့ၣ်လီၤ. အဃိသတးတနံၤညါယစံးဘျုးကစၢ်ယွၤဒိၣ်မးလီၤ. ယကတဲထဲလီၤနီၤ, မ့ၢ်နီၤ, ဘၣ်မနုၤလဲၣ်, နတဲဒၣ်မ့ၢ်အါဝဲဝါတနုာ်ဝါတၢ်ဝဲ, မ့ၢ်နီၤ, နမ့ၢ်တဲပှံၢ်ဖိန့ၣ် မ့ၢ်လၢနုာ်တဖျၢၣ်န့ၣ်ဝံၤလီၤ, မ့ၢ်နီၤ, အဃိသတးတနံၤညါပစံးဘျုးကစၢ်ယွၤဒိၣ်မးလီၤ. တၢ်ဆၢကတီၢ်န့ၣ် ဖဲပလဲၤဆူညါလၢတၢ်သးဝံၣ်ဒီးယဖိခွါဖိနီၤ. ဖိမုၣ်ဖိခွါခံဂၤ ယဆၢလီၤလၢတၢ်မံၤသ့, နတဲလီၤကီန့ၣ် ဟံၣ်ခိၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဧါ, အဃိန့ၣ် မၤဆၢလီၤလၢတၢ်မံၤ, ဆၢလီၤဒ်သိးသိးလၢ အဃိန့ၣ် သုဘၣ်မၤတၢ်အၢၣ်လီၤဒီးကစၢ်ယွၤမ့ၢ်ဧါ, နဲနဟံၣ်န့ၣ် နအဲၣ်ဒိးလၢတၢ်ဃူတၢ်ဖိးအါလီၤမ့ၢ်ဧါ နတဲမုၢ်ဒီး, ကလဲၤသးဘၣ်လီၤဘၣ်ဒါအဃိန့ၣ်, ပှၤလၢတသ့ၣ်ညါဘၣ်န့ၣ် တအဲၣ်ဘၣ်ဝဲဘၣ်. အဂ့ၢ်ဒ်အံၤ ယွၤမ့ၢ်ဝဲတၢ်အဲၣ်တၢ်ကွံအဃိဒီးပဝဲ, ပမ့ၢ်ယွၤအဖိအဃိ ယွၤအဲၣ်ပှၤဒီးပဘၣ်အဲၣ်စၢၤယွၤ, ပသးခုဒိၣ်နီၢ်မး, လၢယဖိမုၣ်တဂၤတဲဒၣ်ဖျိဖျိဖျါဖျါလီၤ, အကလုၢ်အဒိၣ်ယၤယၤယ့ၣ်, အဃိဒီးပှၤဘူၣ်ဘိၣ်ဘီမုၢ်ဖိလီၤန့ၣ် လၢယဲၢ်ဂၤအဃိ, ယဖိဃီဝဲသးဝံၣ်စံးထီၣ်ပတြၢၤယွၤ, ကစၢ်ယွၤအိၣ်လၢတၢ်လီၢ်ထီထီနီၤ, အဝဲကနၢထီၣ်ဘၣ်တၢ်လုၢ်စံးထီၣ်ပတြၢၤကလီၤဂာ်ဒီးစီၤဧ့ၤဘ့လးတၢ်လုၢ်, အဃိဒီး အဝဲလၢအပူၤန့ၣ်, တဲဝဲသးကၢ်မးလၢညါန့ၣ် သးထိသးတၢ်ဒ့ၣ် အခါဒ်သးတမၤလၢၤဘၣ်, အဃိဒီးတဲတၢ်မ့ၢ်တၢ်တီလီၤ အဝဲတအီၣ်လီၤဘၣ် အခါအံၤဒ်သးတမၤလၢၤဘၣ် အဃိဒီး ဖိခွါနာ်က့ၤ, လၢပူၤကွံာ်နာ်က့ၤသးမိၣ်သးရံးတစဲးတမှဲၤယ့ၣ်မး, အခါအံၤသးတရံးလၢၤဘၣ်, အဃိဒီး သုဘၣ်ရိးပီၢ်ယခံ ယဟံၣ်အံၤ ကဘၣ်တၢ်ကိးအီၤလၢ တၢ်ထုကဖၣ်အဟံၣ်လီၤ. တၢ်ထုကဖၣ်အဟံၣ်န့ၣ် နဟဲကၠီၤထီၣ်တယၤတန့ၢ်ဘၣ်နီၤ. အဝဲန့ၣ်နအၢၣ်လီၤလံနီၤ, ကစၢ်ယွၤနၢ်ဟူ နမ့ၢ်တမၤထွဲဘၣ်နကစၢ်လီၤ. နမ့ၢ်မၤထွဲန့ၣ် နကဘၣ်ဆိၣ်ဂ့ၤ 5 မိၤၡ့ 28 အဆၢဖိ 1 တုၤလၢ 14 န့ၣ်, နကဘၣ်တၢ်ဆိၣ်ဂ့ၤလၢပှၢ်လၢကျါလၢ နလၢဝ့ၢ်ပူၤ နဖဲနလဲၤပူၤကျါလၢနတၢ်ဆါတၢ်ပှ့ၤလီၢ်ခဲလၢာ် နကဘၣ်ဆိၣ်ဂ့ၤ, နကကဲဘၣ်ထဲတၢ်အခိၣ်လီၤတဲဝဲ, နကဲဘၣ်တၢ်မဲာ်ဘၣ် ခါဆူညါန့ၣ် နကွ့ဒံးဟံၣ်တဖျၢၣ်ဒံး, နကွ့လၢဆဲးမနုၤဒံးနီၤ. အဃိဒီး အဝဲန့ၣ်သုဘၣ်မၤတၢ်အၢၣ်လီၤနီၤ, ပတဘၣ်မၤတရီတပါ တၢ်ထုကဖၣ်ဟံၣ်ဘၣ်နီၤ. ခီမ့ၢ်ဘူးယၤ, ဘူး, ဘၣ်ဖါတံၢ်န့ၣ် ဘၣ်မၤလၢတၢ်ကျါ လဲၤမၤလၢ အဝဲန့ၣ် နမ့ၢ်ဟံၣ်ပူၤန့ၣ်မၤတဂ့ၤ, ယဟံၣ်ဘၣ်တၢ်ကိးလၢတၢ်ထုကဖၣ်ဟံၣ်အဃိဒီး, ကဲခံထံၣ်တထံၣ်လၢယဖိမုၣ်ဂီၢ်န့ၣ် အဝဲန့ၣ် ရိးပီၢ်ယခံခံဂၤလၢာ်နီၤ, 1 ကရံၣ်သူး 13 ဆၢဖိ 13 ဒီးခဲကနံၣ်အံၤ, တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ကဲ ပဒဲကံနီၤ တၢ်အဲၣ်တၢ်ကွံသၢပီၢ်ကွံလံ. ကဲလၢခံကတၢၢ်တဆၢ, ဧ့ၤဘြံၤ 3 ဆၢဖိ 4, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. ဒီးပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. လၢပကဘါထုကဖၣ်, ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တဟါအံၤ ပသူၣ်ခုသးခု သူၣ်ဖှံသးညီ လၢပဟဲထီၣ်ဘၣ်ဟံၣ်သီဃီသီ လၢပဖိမုၣ်ဖိခွါဒီးပလံၤမုၣ်လံၤခွါဝဲသ့ၣ်ဒီးဖိမုၣ်ဖိခွါယဲၢ်ဂၤ ဒီးအပုၢ်ဖိသ့ၣ်တဖၣ်လၢကဟဲအိၣ်ဒီးအဃိဒီး ဒ်အဝဲသ့ၣ်သ့ဆၢပာ်ကတီၢ်အသိးန့ၣ် တၢ်ခဲလၢာ်တုၤဃီၤဒီးဘၣ်ဂ့ၢ်ဘၣ်ဝီ, ဘၣ်ဂ့ၢ်ဘၣ်ဝီခဲလၢာ်အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤအမံၤဘၣ်တၢ်လၤကပီၤဒီးဘၣ်တၢ်စံးထီၣ်ပတြၢၤအစိၤစိၤအဃၣ်တက့ၢ်. နၣ်ရံၣ်အံၤ ယဘၣ်ကဲထီၣ်ခၢၣ်စးလၢဟံၣ်ဖိဃီဖိဒီးပဝဲခဲလၢာ်အဂီၢ်, အဆိကတၢၢ်န့ၣ် နကပျဲပျၢ်ယဂံၢ်စံးဘၣ်ဆၣ်တလၢတပှဲၤလီၤတူာ်လီၤကာ်သ့ၣ်တဖၣ်ဒီး ဒိကနၣ်လၢတၢ်ထုကဖၣ်တက့ၢ်. ပၢ်သးဘိယွၤဧၢ, ဒ်ဟံၣ်ဖိဃီဖိပာ်ဖျါထီၣ်ဝဲအသိးလီၤ. လၢကစၢ်ယွၤအဘျုးအဖှိၣ်အဃိ အဝဲသ့ၣ်ဃ့တ့ၢ်တၢ်ဒီးပှၤအါဂၤတၢ်ထုကဖၣ်ဒီး ဒိးန့ၢ်ဘၣ်ဝဲဟံၣ်တဖျၢၣ်အံၤအဃိ အဝဲသ့ၣ်အိၣ်ဒီးတၢ်စံးဘျုးမၤလၤကပီၤ လုၢ်ထီၣ်ပာ်စီဆှံက့ၤအဃိဒီး တူၢ်လိာ်အဝဲသ့ၣ်တၢ်လုၢ်စံးထီၣ်ပတြၢၤမၤလၤကပီၤ စးထီၣ်လၢတၢ်သူၣ်ဝံၣ်သးဆၢ တၢ်ထုကဖၣ်အိးထီၣ် တၢ်ဟ့ၣ်ဂံၢ်ဟ့ၣ်ဘါ တၢ်စံးထီၣ်ပတြၢၤ တၢ်သူၣ်ဝံၣ်သးဆၢဒီးတၢ်ထုကဖၣ်ခဲအံၤန့ၣ် ကမ့ၢ်ဒၣ်ဝဲတၢ်လုၢ်မူလၢဘၣ်နသးဒီးဟဲက့ၤစိာ်န့ၢ်ဟံၣ်ဖိဃီဖိဒူၣ်ဖိထၢဖိ ဒီးယွၤပှၤဂီၢ်မုၢ်ခဲလၢာ် ဒီးအမိၢ်အပၢ်ပုၢ်ဝဲၢ်ခံခီယၢ်ပှၤလီၢ်ဘူးလီၢ်ယံၤကသ့ဝဲဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ပၢ်သးဘိယွၤဧၢ, တဟါအံၤန့ၣ် ပနၢ်ဟူဘၣ်ယွၤကလုၢ်ကထါတၢ်မ့ၢ်တၢ်တီတၢ်ကတိၤတၢ်ဒီးပှၤ ဘၣ်ဃးဒီးစီၤပီလူးကွဲးန့ၢ်ပှၤရိမ့ၤဖိ တၢ်လၢပကဘၣ်ဃ့ထီၣ်တၢ်ဒ်လဲၣ်, ဝၤအမူဒါ မါအမူဒါဒီးဖိမူဒါဒၣ်လဲာ်, တၢ်သၢမံၤအံၤပာ်ဖှိၣ်သးဒီး ကကဲထီၣ်ခရံာ်ဖိဟံၣ်မုၢ်ဃီပှၢ်အဂီၢ်န့ၣ် သန့ၤထီၣ်အသးလၢ ပကပာ်ယွၤလၢနီၣ်ဂံၢ်တၢ ဒ်ပဖိခွါပာ်ဖျါထီၣ်ဝဲအသိးလီၤ. သတးဒီးနၣ်ရံၣ်အံၤ ပၢ်သးဘိယွၤဧၢ, တၢ်ကစီၣ်ယွၤအကလုၢ်လၢပနၢ်ဟူအီၤန့ၣ် သုတမ့ၢ်တၢ်ကလီကလီလၢဟံၣ်ဖိဃီဖိအဂီၢ်ဒီးပဝဲခဲလၢာ်အဂီၢ်န့ၣ် မ့မ့ၢ်တခီန့ၣ် ကမ့ၢ်ပသးတၢ်အီၣ်နီၢ်နီၢ်လၢပကသ့ မူထွဲမၤထွဲဆိကမိၣ်ဆိကမးလၢအဂ့ၢ်အကျိၤ, ပဲာ်ထံနီၤဖး, ဃ့တၢ်ကူၣ်သ့လၢကစၢ်ယွၤ, ဒ်သိးပကနၢ်ပၢၢ်အါထီၣ်နကလုၢ်ကထါတၢ်အဒိၣ်ယိာ်လၢတၢ်ဝဲန့ၣ်, ဆိၣ်ဂ့ၤက့ၤ ဟံၣ်ဖိဃီဖိတဒူၣ်အံၤ, လီၤပှၤလၢနၢ်ဟူတၢ်ခဲလၢာ်, သုတမ့ၢ်ပှၤထဲ အနၢ်ဟူတၢ်အဂ့ၢ်တဂ့ၤ, မ်ကမ့ၢ်ပှၤလၢအမၤထွဲတၢ်ကလုၢ် လၢအသီၣ်ဘၣ်လၢတဟါအံၤအသိးန့ၣ်တက့ၢ်. ယွၤပကစၢ်ပၢ်ဧၢ, အဝဲသ့ၣ်အိၣ်ဒီးမိၢ်ပၢ်ခံခီယၢ်ပာ်လၢာ်လီၤ. ပသးပှၢ်မုၣ် ပသးပှၢ်ခွါလၢပသိးပကျါသၢဂၤ, မ့မ့ၢ်ပၢ်သးပှၢ်ဆၢကီၢ်ကၠီၣ်တဲၣ်တထံၣ်ဘၣ်ကီၢ်ပူၤန့ၣ်လီၤ. ပဆၢဂ့ၤဆၢဝါဘါထုကဖၣ်လီၤ. ပသးပှၢ်အဃိန့ၣ် ပၢ်ဆိးကါထီၣ်ကိာ်ပူၤလၢပထံပကီၢ်သ့ၣ်တဖၣ်, အဃိဒီးဟ့ၣ်က့ၤမိၢ်ပၢ်သးပှၢ်လွံၢ်ဂၤအံၤ, အိၣ်ဂ့ၤဘၣ်အိၣ်ဆူၣ်အိၣ်ချ့ ကမူဘၣ်ဒံးဖိခွါအံၤကျါ, ကမ့ၢ်ဒံးဖိခွါအလံာ်မဲာ်ဖျၢၣ် လၢဖိမုၣ်ဖိခွါသ့ၣ်တဖၣ်ကဖးအီၤ, ဒီးကမ့ၢ်မိၢ်ပၢ်ဖံဖုသ့ၣ်တဖၣ်လၢဒါလီၤအီၤဒ်က့ၤ ဖိလံၤသ့ၣ်တဖၣ်လၢအတၢ်စူၢ်တၢ်နာ်, ဟ့ၣ်ခီက့ၤတၢ်စူၢ်တၢ်နာ်လၢဖိလံၤ, မိၢ်ပၢ်လဲၤကျဲဖှိၣ်ပိာ်ထွဲအသိးန့ၣ်, နၤအံၤ ဖိမုၣ်ဖိခွါသ့ၣ်တဖၣ် ကဒိးန့ၢ်ဘၣ်မိၢ်ဂ့ၤပၢ်ဝါအသးခံစး, ကလီၤကဒုဘၣ်လၢအဝဲသ့ၣ်အလိၤကိးနီၢ်ဂၤဒဲးဒီး, အဝဲသ့ၣ်ကသူၣ်ဖှံသးညီ, သူၣ်ခုသးခု, အမုၢ်နံၤကထီထီၣ်ဒ် နကလုၢ်ကထါတဲဝဲ, ယူးယီၣ်နမိၢ်ဒီးနပၢ်အသိးန့ၣ်တက့ၢ်. ဒ်န့ၣ်အသိးပၢ်သးဝံယွၤဧၢ, အဝဲသ့ၣ်အိၣ်ဒီးဒီပုၢ်ဒီဝဲၢ်ခံခီယၢ်ပာ်လၢာ်လီၤ. ပဘါထုကဖၣ်ဒီးဆၢဂ့ၤဆၢဝါက့ၤလၢဒူဖိထၢဖိသ့ၣ်တဖၣ်, အိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, တနီၤဒီးကမ့ၢ်ပှၤကၠိဖိ, တနီၤဒီးကမ့ၢ်ပှၤသ့တၢ်မၤတၢ်ဖိ, ကစၢ်ယွၤကဆှၢဝဲသ့ၣ်လၢနံၣ်တၢ်လဲၤတရံးတၢ်, 2025 ကလဲၤခီဖျိဝဲပူၤဖျဲးဒီးတၢ်သနာ်ကိးမံၤကိးမံၤဒဲး ကဘၣ်ဘျုးဘၣ်ဖှိၣ်လၢကစၢ်ယွၤ, အါန့ၢ်န့ၢ်ပၢ်သးဝံယွၤဧၢ, စုထံၣ်န့ၢ်တၢ်ဖံးတၢ်မၤခဲလၢာ်န့ၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဟံၣ်တဖျၢၣ်အပူၤအံၤ, တမ့ၢ်တၢ်စှၤဘၣ်, တလါ 3000 ဘျဲၣ် ကအိၣ်ဒီး 4000 ဃၣ်ဃၣ် တၢ်ဘူးတၢ်လဲတၢ်ဟဲနုာ်ဟးထီၣ်ခဲလၢာ် ကဘၣ်လီၢ်ဘၣ်စးဆိၣ်ဂ့ၤက့ၤ အပုၢ်ဖိ ပှၤသဘျ့ဖိလၢဟဲအိၣ်ဒီးခံဂၤသၢဂၤစ့ၢ်ကီး, ယွၤဧၢ, ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, အဝဲသ့ၣ်တဖၣ်ကမ့ၢ်သးစၢ်လၢ သ့ၣ်နီၣ်ထီၣ်က့ၤပှၤလၢအတ့လီၤအီၤဒီးမူမၤလၤကပီၤကစၢ်ယွၤန့ၣ်, ဆိၣ်ဂ့ၤက့ၤန့ၣ်တက့ၢ်. တဘျီဃီ, ပဘါထုကဖၣ်ဆၢဂ့ၤဆၢဝါ ဟံၣ်တဖျၢၣ်အံၤ, ပလုၢ်ထီၣ်အီၤဝံၤဒီး, တံၤသကိးလၢကဟဲ, သုတဟဲစိာ်တၢ်ကီတၢ်ခဲနီတမံၤတဂ့ၤ, ကဟဲစိာ်တၢ်ဆိၣ်ဂ့ၤဆိၣ်ဝါကသ့မၤစၢၤတက့ၢ်. ဟံၣ်တဖျၢၣ်အံၤ ပှၤအိၣ်ပှဲၤဒ်လဲၣ်ပတသ့ၣ်ညါဘၣ်, ပှၤမၤတၢ်မနုၤလဲၣ်ပတသ့ၣ်ညါဘၣ်. လၢပကစၢ်ယ့ၣ်ၡူးခရံာ်အမံၤ, လၢပကစၢ်ယ့ၣ်ၡူးခရံာ်စီဆှံ, တၢ်တတၢာ်တနါမ့ၢ်အိၣ်တမံၤမံၤဒီး ပဟီထီၣ်ကွံာ်အီၤ, ပနီၣ်ထီၣ်ကွံာ်အီၤ, ဒီးပဃ့ကညးလၢနသးစီဆှံကပၢတၢ်ဒ်ဟံၣ်ခိၣ်ပာ်ဖျါဝဲအသိး, အဝဲမ့ၢ်တၢ်အိၣ်ဖှိၣ်သရၣ်လၢဟံၣ်ပူၤလီၤ. အဝဲကဘၣ်ဘါယွၤအဖိယွၤလၢဂီၤလၢဟါ, မိၢ်စ့ၢ်ကီးကဘၣ်သိၣ်လိဆှၢဖိသ့ၣ်တဖၣ်လၢတၢ်မ့ၢ်တၢ်တီကျဲ, မိၢ်န့ၣ်မ့ၢ်စ့ၢ်ကီးသရၣ်အဆိကတၢၢ်လၢ ဖိမုၣ်ဖိခွါသ့ၣ်တဖၣ်အဂီၢ်အဃိဒီး, မိၢ်သးစၢ်ပၢ်သးစၢ်ခံဂၤအံၤ ဒုးကူၣ်ဘၣ်ဖးသ့ဝဲသ့ၣ်, အတၢ်စံးတၢ်ကတိၤတၢ်ပာ်သူၣ်ပာ်သးခဲလၢာ်, ကမ့ၢ်တၢ်လၢ အဘၣ်နသးတကးဒံးဘၣ်, အဝဲသ့ၣ်န့ၢ်ဟံၣ်ဝံၤန့ၣ် အၢၣ်လီၤတၢ်ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်န့ၣ်, အသးသုတလီၤစၢ်တဂ့ၤ ဟ့ၣ်ဆူၣ်ထီၣ်အီၤ, တုၤနဆိၣ်တၢ်ဒီးယွၤန့ၣ် ကစၢ်ဒီးမၤတီနကလုၢ် သုးနံၤသုးသီတဂ့ၤ, တဘၣ်သးလၢ တၢ်သုးနံၤသီ, ကစၢ်ယွၤတဘၣ်သးလၢပသုးနံၤသုးသီဘၣ်အဃိဒီး, ဖိမုၣ်ဖိခွါခံဂၤအတၢ်တိာ်မ့ၢ်တၢ်လၢအဂ့ၤဒိၣ်နီၢ်မးအဃိဒီး, အဝဲသ့ၣ်န့ၣ်ကမ့ၢ်ဝဲဒၣ် ပှၤလၢအနၢ်ဟူယွၤအကလုၢ်ဒီးကကဲထီၣ်အံသၣ်လၢအဟီၣ်, ပှၤလၢအနၢ်ဟူယွၤအကလုၢ်ဒီး တၢ်ကပီၤလၢအဆှံ လၢကမိၢ်ဟီၣ်က့ၤပှၤလၢတထံၣ်သ့ၣ်ညါနၤဒၣ်လဲာ်န့ၣ်, မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဒီးဟံၣ်တဖျၢၣ်အတၢ်လဲၤဘူၣ်လဲၤစ့ၤအိၣ်အါမးတကးဒံးဘၣ်, ပဘါထုကဖၣ်စ့ၢ်ကီးလၢအဝဲသ့ၣ်ဘၣ်ထွဲဒီးတၢ်အိၣ်ဖှိၣ်, ဘၣ်ဆၣ်လၢတၢ်အိၣ်ဖှိၣ်သရၣ်သူၣ်က့သးပှၢ်ပှၤမၤသကိးတၢ်ခဲလၢာ်စ့ၢ်ကီး, ကဒိးန့ၢ်တၢ်ဆိၣ်ဂ့ၤတမံၤဃီ, ခီဖျိလၢဟံၣ်ဖိဃီဖိစံးဘျုးမၤလၤကပီၤယွၤသ့ၣ်နီၣ်, မၤစၢၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. နကလုၢ်ကထါဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ပကဘၣ်မ့ၢ်ဖိမုၣ်ဖိခွါ, ပကဘၣ်မ့ၢ်အပျဲၢ်အဘီၣ်, ပကဘၣ်မ့ၢ်ပှၤလၢအသ့ၣ်ညါအမူဒါလၢတၢ်အိၣ်ဖှိၣ်ပူၤ, သ့ၣ်ညါစ့ၢ်ကီးမူဒါလၢပှၤတဝၢပူၤ, သ့ၣ်ညါစ့ၢ်ကီးလၢတၢ်သးခုကစီၣ်အဖျီပူၤ, လၢတၢ်ကိးကပၤဒဲး, ဟံၣ်ဖိဃီဖိကဒိၣ်ထီၣ်ဒ်ပကစၢ်ယ့ၣ်ၡူးခရံာ်အိၣ်မူပၠးပှၤလၢမုၢ်ထီၣ်မုၢ်နုာ်ကလံၤထံးကလံၤစိး, နီၢ်ခိနီၢ်သးတၢ်ဘၣ်ယွၤသးပှၤကညီသးကသ့ဝဲဒၣ်ဘၣ်န့ၣ်, မၤစၢၤဒီးဆိၣ်ဂ့ၤက့ၤဝဲသ့ၣ်, တၢ်အဲၣ်တၢ်ကွံကပၢၤထီၣ်ယွၤလီၤလၢအဝဲသ့ၣ် တၢ်စံးဘျုးဝံၤလီၢ်ခံန့ၣ် အဝဲသ့ၣ်ကအိၣ်ဒီးတၢ်နံၤကမှံ, တၢ်ပျၢ်လိာ်သး, တဘျီတခီၣ်တၢ်လဲၤန့ၣ် မ့ၢ်အိၣ်ဒီးတၢ်ကမူၤကမၣ်န့ၣ် ကကတိၤတၢ်လၢအကပၢၤ တသ့ဖဲအသ့, တၢ်နံၤကမှံဖိန့ၣ် ကမၤဘျါက့ၤ တၢ်ကတိၤလၢအသီၣ်ဒိၣ်သီၣ်သီသ့ၣ်တဖၣ်, ဒ်နမံၤတဲဝဲစံးဆၢတၢ်မုာ်မုာ် ယိၤဃၣ်ကွံာ်တၢ်သးထီၣ်အသိးန့ၣ် ပဘါထုကဖၣ်ဒီးဆၢဂ့ၤဆၢဝါက့ၤ ဖိမုၣ်ဖိခွါသးစၢ်သ့ၣ်တဖၣ်လၢဟံၣ်ဖိဃီဖိမ့ၢ်ဂ့ၤ, မိၢ်ပၢ်သးစၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. အါန့ၢ်န့ၣ် ပၢ်သးဘိစီဆှံကစၢ်ယွၤ ပသ့ၣ်နီၣ်စ့ၢ်ကီး ပကီၢ်အမဲရကၤလၢဖဲအိၣ်ကဒုဘၣ်လၢအပူၤ, အဘူးကတၢၢ် Utah State ခိၣ်နၢ်ပှၤပၢတၢ်ပှၤဒီး ဃုာ်ဒီးကီၢ်ဒီတဘ့ၣ်ညါ, ကမ့ၢ်ပှၤလၢအဲၣ်ယွၤပျံၤယွၤပှၤဒိၣ်ယွၤ ပကီၢ်ခိၣ်ထီၣ်လၢအသီ, ပဆၢဂ့ၤဆၢဝါဘါထုကဖၣ်လီၤ. ပကမ့ၢ်ထံဖိကီၢ်ဖိလၢအဂ့ၤ, အဝဲသ့ၣ်စ့ၢ်ကီးကမ့ၢ်ပကီၢ်ခိၣ်လၢအဂ့ၤ မၤစၢၤဆိၣ်ဂ့ၤက့ၤန့ၣ်တက့ၢ်. တၢ်ဒုးတၢ်ယၤလၢဟီၣ်ခိၣ်ဒီဖျၢၣ်ညါ ကအိၣ်ကတဲာ်ကတီၤ ပလိၣ်ဘၣ်နတၢ်မၤစၢၤစ့ၢ်ကီးလီၤ. ပပှၤကလုာ်လၢထံလီၢ်ကီၢ်ပူၤ ဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ပဘါထုကဖၣ်ဆၢဂ့ၤဆၢဝါ ဒုးအိၣ်ထီၣ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိး အိးထီၣ်တၢ်ဆိၣ်ဂ့ၤကျဲ ဒ်ပအိၣ်ဘၣ်လၢဟံၣ်ဒိၣ်ကျိၤသွါ လၢအိၣ်ဒီးတၢ်ဘံၣ်တၢ်ဘၢအသိးန့ၣ် ပပှၤကလုာ်လၢဘၣ်ဃ့ၢ်မှံဟးဖျိးဃုာ်ဒီး ကလုာ်ဒူၣ်ဂၤခဲလၢာ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ကဒိးန့ၢ်ဘၣ်တၢ်ဘံၣ်တၢ်ဘၢတမံၤဃီစ့ၢ်ကီး မၤစၢၤဆိၣ်ဂ့ၤက့ၤ ဒုးမူထီၣ်က့ၤခရံာ်တၢ်သးခုကစီၣ်လၢတၢ်အိၣ်ဖှိၣ်တဖၣ်အပူၤ, ဟံၣ်ဖိဃီဖိဒၣ်လဲာ်န့ၣ် ကမၤတၢ်သးခုကစီၣ်ဒ်မၤဝဲသ့ၣ် အဝဲမ့ၢ်ပမူပဒါလီၤ. ဆိၣ်ဂ့ၤက့ၤပဝဲလၢပပာ်ဖှိၣ်ထီၣ်သးဖဲကိးနီၢ်ဂၤဒဲးန့ၣ် သးတမံၤလၢယ့ၣ်ၡူးခရံာ်ပူၤန့ၣ် ကကျၢၢ်ဘၢက့ၤပှၤကိးနီၢ်ဂၤဒဲး, ဒိကနၣ်ပတၢ်ထုကဖၣ် မၤလၢပှဲၤက့ၤဟံၣ်ဖိဃီဖိတၢ်လိၣ်လၢ လိၣ်ဘၣ်ဝဲနီၢ်နီၢ်လၢပကူးထီၣ်ယၤတၢ်တပၣ်ဃုာ်ဘၣ်န့ၣ် ဒ်တၢ်ဘၣ်ပကစၢ်ယွၤအသး ခီဖျိပှၤလၢအုၣ်က့ၤခီၣ်က့ၤပှၤနဖိခွါယ့ၣ်ၡူးခရံာ်န့ၣ်လီၤ. ယွၤပကစၢ်ပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပသ့ကညး, ဒီးမၤမုာ်ပသး, အၤမ့ၣ်. တၢ်ဒုးဒိၣ်မး လၢတၢ်ထုကဖၣ်လၢပှဲၤ လၢဟံၣ်ဖိဃီဖိ ဟံၣ်သီဃီသီ ဖိခွါ မိၢ်ပၢ် လၢအိၣ်သကိး ဒီပုၢ်ဒီဝဲၢ်သကိးဒီး ပဝဲယွၤပိာ်မုၣ်ခဲလၢာ်ခဲဆ့လီၤ. အိၣ်ဒီးပှၤ နဆိၣ်ဂ့ၤပၢဒီးဆှၢပှၤလီၤလိၢ်လီၤလး လံဒိၣ်မး အဃိဒီး ယတၢ်ပနီၣ်မ့ၢ်ဟံၣ်ဖိလၢ ပသးပတဲကတီၢ်တ့ၢ်လီၤဒီး ဆိၣ်ဂ့ၤဝဲဒီးအိၣ်ဆိးဝဲဒီး ပဆိၣ်ဂ့ၤပဝဲယွၤပိာ်မုၣ်ဒီး ပဖိဆၢဖိခဲလၢာ် တၢ်ပကဲတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်အဲၣ်တၢ်ကွံတၢ်ဃူတၢ်ဖိး အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤကဒုဘၣ်လၢဟံၣ်သီဃီသီတဖျၢၣ်အံၤ, တမှံၤတပျီၤလၢဟဲနုာ်ဟးထီၣ်ခဲလၢာ် ကဘၣ်ဒိဘၣ်ဆိၣ်ဂ့ၤဆိၣ်ဝါ ဟံၣ်ဖိဃီဖိဒ်အမ့ၢ်ပၢ်ယွၤလၢနီၣ်ဂံၢ်တၢအသိးန့ၣ် ကစၢ်ယွၤအသးမုာ်စီဆှံကအိၣ်ဂၢၢ်ဆိးကျၢၤလၢ ဟံၣ်တဖျၢၣ်အံၤပူၤသ့ဖဲ ဟံၣ်ဖိဃီဖိအိၣ်ဒီးတၢ်လုၢ်ထီၣ်ပာ်စီဆှံသးလၢ ဒုးအိၣ်ဂၢၢ်ဆိးကျၢၤက့ၤ ဟံၣ်ဖိဃီဖိအတၢ်မုၢ်လၢ်တိာ်ပာ်န့ၣ် အါန့ၢ်န့ၣ် ဟံၣ်ဖိဃီဖိအတၢ်မုၢ်လၢ်တိာ်ပာ်ခါဆူညါ ဒုးစံးထီၣ်အဝဲသ့ၣ်အသးဘၣ် ဒ်သိးကလုၢ်ထီၣ်ပာ်စီဆှံအသးအနီၢ်ခိ, ဒ်ဟံၣ်တဖျၢၣ်လုၢ်ထီၣ်အသိးန့ၣ် အဝဲသ့ၣ်အနီၢ်ခိန့ၣ် ကမ့ၢ်တၢ်လုၢ် လၢယွၤအိၣ်ဆိးလၢအပူၤသ့တပယူာ်ဃီ, ဆိၣ်ဂ့ၤက့ၤအဝဲသ့ၣ် ဒီးပှၤဂီၢ်မုၢ်လၢဟဲကိးဒံနီၢ်ဂၤဒဲးစ့ၢ်ကီး, တၢ်ဆိၣ်ဂ့ၤတမံၤဃီ ယွၤအသူးအသ့ၣ် ယွၤအကဟုကညီၢ် ကလီၤကဒုဘၣ်စ့ၢ်ကီးပဝဲယွၤအပှၤမုၣ်, ဒီးဃုာ်ဒီးအမိၢ်အပၢ်ဖံးဖိညၣ်တံၢ်လီၢ်ဘူးလီၢ်ယံၤကီၢ်ပူၤကီၢ်ချၢ သးစီဆှံကဃံးဃာ်ပှၤ ခဲအံၤဒီးဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တလဲၤပူၤဘၣ်နၤဒ်န့ၣ် ထဲနၤ.